ဘၣ်ဒီး committee လၢအမ့ၢ်ဝဲဒၣ် ရခၢၣ်ကီၢ်သူလ့ၤလၢအဝဲန့ၣ် Rochester အဝဲသ့ၣ်တဖၣ်န့ၣ် မၤတၢ်ဂ့ၤဒိၣ်မး ဆှၢတၢ်မၤဘူၣ်မၤတီၢ်န့ၣ် အါန့ၢ်ပှၤကီၢ်ကိးဘ့ၣ်ဒဲးလီၤ. အါန့ၢ်ကီၢ်ကိးဘ့ၣ်ဒဲးလီၤ. ထီဘိတဘိယူၢ်ဃီလီၤ. ဘၣ်ဆၣ်န့ၣ် ပဆိကမိၣ်လၢပထံဖိကီၢ်ဖိတနီၤန့ၣ် သုဆိကမိၣ် ပက့အခါမ့ၢ်လဲၤလီၤတုၤဧါမ့ၢ် လဲၤလီၤဖဲလဲၣ်ဧါမ့ၢ် ဒီးယဟ့ၣ်ဘၣ်ဃီ 15 ဒီး 25 န့ၣ် အိၣ်ဝဲ. အဃိန့ၣ်ဒီး လၢမုၢ်တဂီၤန့ၣ် ပမူဒါလၢပာ်ဖျါန့ၣ်သု ခီမ့ၢ်ဖံက့န့ၣ် လဲၤကျိၣ်ကျဲဒ်လဲၣ် အကဲဘျုးဒ်လဲၣ် အတကဲဘျုးဒ်လဲၣ်နီၤ. အဃိပကတဲသကိးဒီး ပစံးဘျုးအီၤစ့ၢ်ကီး ပကမံးတံာ်လၢ ရခၢၣ်ကီၢ်သူလ့ၤကမံးတံာ်လၢအအိၣ်ဖဲ Rochester န့ၣ် ကျဲးစၢးလၢအဂ့ၤကတၢၢ် တၢ်အိၣ်ဖှိၣ်ထီၣ်ထီဘိ ဒီးတၢ်ဟ့ၣ်ကူၣ်ဟ့ၣ်ဖးအိၣ်ထီဘိ ဘၣ်မူတၢ်သရၣ်ဖိဘျဲၣ်ဒီးပိာ်မၤလၢ် အဝဲဒၣ်မ့ၢ်ဝဲဒၣ်ပှၤလၢအမၤစၢၤ ကီၢ် 12 ဘ့ၣ်တၢ်အိၣ်ဖှိၣ်ဖဲလဲၣ်ဘျီန့ၣ် အဝဲဟိးတၢ်အိၣ်ဖှိၣ်ထီဘိလီၤ. အဃိန့ၣ်ဒီး ပစံးဘျုးဘၣ်စ့ၢ်ကီး ဒီးမ့ၢ်စ့ၢ်ကီး အဝဲန့ၣ် Rochester ကညီဖိသ့ၣ်တဖၣ် ကစးမၤတၢ်ဂ့ၤလီၤ. ဒီးတနံၤအံၤန့ၣ် ပဟဲဝဲဒၣ်ကအိၣ်ခံဖု ဒီးပသရၣ်နီတဖီန့ၣ် သရၣ်နီတဖီဒီးအမ့ၢ်ဝဲဒၣ် KT လၢညါအီၤ KTG ကရၢခိၣ်နီၤ Karen Thailand Group ဒီးပမၤသကိးန့ၣ် ပှၤလဲၤထီၣ်လဲၤထီတကဘုးဘၣ် နန့ၣ် ပမၤတမ့ၢ်ထံပမၤခံ ပမၤကီၢ်ကၠီၣ်တဲၣ်ဒီတဖုမၤတကး ပာ်ဃုာ်ဒီးသုလၢကီၢ်ဟီၣ်ခိၣ်ဒီဖျၢၣ်. အဃိန့ၣ် ပတၢ်မၤဂ့ၤသ့ၣ်တဖၣ် အလဲၤတုၤဖဲလဲၣ် နတၢ်မၤဘူၣ်လဲၤတုၤဖဲလဲၣ်န့ၣ် အဝဲကရှဲတၢ်လၢကီၢ် ထိန့ၣ် project ဒီးခဲအံၤအဝဲမ့ၢ်စ့ၢ်ကီး ကရၢခိၣ်ခံလၢ KTA တဂၤ Karen Thai Association အဝဲန့ၣ် ခိၣ်မံဒီးစဲးစးလံ မ့ၢ်လၢကီၢ်ကၠီၣ်တဲၣ်ပှၤဒိၣ်န့ၣ် အိၣ်ကဆီလီၤ. အခီပညီလၢကီၢ်ကၠီၣ်တဲၣ်ဒီတဘ့ၣ်လၢကၠီၤပၤန့ၣ် ကၠီၤပၤကဆီကဆီလၢအဝဲအီၤန့ၣ် ပှၤဒိၣ်န့ၣ်အတအိၣ်လၢၤ နမ့ၢ်က့ၤလၢဘၣ် မၤလီၤခါဖိ ခါဖိ ကဝဲဒ်လၢယံၤလီၤန့ၣ် အဃိန့ၣ်ဒီး ပသးခုစံးဘျုးဒီး အဝဲမ့ၢ်ပှၤသူၣ်ဂ့ၤသးဝါလီၤ ဆိလီၤခိၣ်မၤတၢ်လီၤ တဲသ့ဝဲ နကိးလီၤန့ၣ် ဘၣ်မုၢ်ဆါခီလဲၤ ဘၣ်မုၢ်နၤခီလဲၤ ဘၣ်ဖီၣ်ဖိမ့ၢ်လဲၤ အဃိန့ၣ် ပစံးဘျုးပသရၣ်နီတဖိလၢဟဲကိးပှၤ အဟဲကိးပှၤလီၤ ဘၣ်တဲလၢဟဲကိးပှၤ ဟဲကိးနၤဟဲကိးယၤလီၤ. အဃိလၢမုၢ်တနံၤအတၢ်ဟူးတၢ်ဂဲၤဖိစ့ၢ်ကီးဝဲလၢကပျးက့ၤဝဲ လၢသုဆှၢတၢ်မၤဘူၣ်ဆူဟီၣ်ခိၣ် ဒီးအမၤဝဲဒ်လဲၣ် အသူဝဲဒ်လဲၣ် အကဲထီၣ်သးဒ်လဲၣ် ဒီးတၢ်သ့ၣ်တဖၣ်န့ၣ် အက့ၤကဲဘျုးပှၤဒ်လဲၣ်န့ၣ် အဝဲကရှဲဝဲလၢပတီၢ် ဒီးအဝဲပကရှဲစ့ၢ်ကီးပကီၢ်သူလ့ၤ ရ့ဘျုးကီၢ်သူလ့ၤ လၢဟီၣ်ခိၣ်ဒီဖျၢၣ် တၢ်လၢရ့ဘျုးကီၢ်သူလ့ၤန့ၣ် အတမ့ၢ်ဒၣ်ကီၢ်သူလ့ၤလီၤပှီၢ်အဃိဒီး ပမၤကီၢ်သူလ့ၤအိၣ်ဘၣ်ကဲလံ ဘၣ်ဆၣ်လၢနၤယၤပှၤပမ့ၢ်ဒၣ် အဝဲ လၢ်ဖိတခဲ ဆါဖိတဘိလၢပကီၢ်သူလ့ၤအဂီၢ်လီၤ. အဃိန့ၣ် တၢ်ဟူးတၢ်ဂဲၤလၢပကပျးဝဲဘၣ် တၢ်ဘျုးတၢ်အါတစှၤဝဲ စံးဘျုးတၢ်ဘျုးဒိၣ်မးလၢသုတူၢ်လိာ်ယၤလၢယဟဲတၢ်အိၣ်ဖှိၣ်ဘျီလီၤ. တၢ်ဘျုးဒိၣ်မးနီၤ စံးဘျုး မ့ၢ်ပကၠီအိၣ်ကွဲနီၤ အဝဲကဲဝဲဒၣ် ဘီၣ်ဒဲးကီၢ်သူလ့ၤ ကီၢ်ခံဘ့ၣ် အဝဲန့ၣ်မၤကြၢး ဒီးဘိန့ၣ်အဝဲမၤဝဲအဂ့ၤကတၢၢ် ဒီးဘိန့ၣ်အဝဲစဲးဖိလၢပကီၢ်ပူၤလီၤနီၤ ပမၤသကိးတၢ်ဘျုးဒိၣ်လီၤနီၤ ဒီးခဲခဲန့ၣ် ပှၤလၢပက့ၢ်လီၤ အဝဲ လၢကတိၤန့ၣ် ပှၤတၢ်အဆိကတၢၢ်န့ၣ်မ့ၢ်ဝဲဒၣ် အဝဲပ တၢ်နီၢ်တဖိ အဝဲကတဲန့ၢ်ပှၤဘၣ်ဃးလၢ KTG က့ၤကကျိၣ်လဲအသးလၢ KTA အဝဲအကျဲဒ်လဲၣ်မးနီၤ, ဒီးအဝဲတၢ်ဟူးတၢ်ဂဲၤလၢ ကီၢ်ကၠီၣ်တဲၣ်န့ၣ် အဝဲမၤတ့ၢ်မနုၤလဲၣ်, ဒီးအဝဲ ဒီးယအဲၣ်ဒိးဒုးသ့ၣ်ညါတခါလၢပဝဲ အဝဲထဲမါန့ၣ် ပအိၣ်ဒီးပ community 15 ဂၤန့ၣ် တၢ်အိၣ်ဖှိၣ်စ့ၢ်ကီး လၢပကထံၣ်သးဒီးအီၤ, သနာ်က့န့ၣ် လၢကမျၢၢ်ဖဲဖဲဟဲထီၣ်ဖဲဖဲသ့ၣ်တဖၣ်စ့ၢ်ကီး အဝဲကပျးဝဲဘၣ်ဃးလၢ အဝဲ တၢ်သူၣ်ထီၣ်အစဲတဖျၢၣ်န့ၣ် လၢပဝ့ၢ်တဖျၢၣ်န့ၣ် အဝဲပကျိၣ်ပစ့ပာ်စ့ၢ်ကီးမးနီၤ, အဃိသတးန့ၣ် အဝဲကတဲဝဲဒၣ် အဝဲပမၤစၢၤတ့ၢ်စဲတဖျၢၣ်န့ၣ် စဲတဖျၢၣ်န့ၣ် အဝဲသ့ၣ်မၤဝဲဝံၤဧါ တဝံၤဧါ တုၤအကတီၢ်ဖဲလဲၣ်, ဒီးအဝဲသ့ၣ် မ့ၢ်တုၤလၢမ့ၢ်ဝံၤခီန့ၣ် ကပာ်အဝဲ ကဆၢတဲာ်သကိးလၢ ကပာ်ကၠီဆှံဝဲဒၣ်ဒီးလၢကသူအီၤလၢ ကညီဟီၣ်ခိၣ်ချၢဒီတဘ့ၣ်အဃိန့ၣ် အဆၢကတီၢ်ဖဲလဲၣ်, အဝဲသ့ၣ်အဝဲကတဲန့ၢ်ပှၤမးနီၤ, ခဲကဲဖဲန့ၣ်တၢ်စ့ၢ်ကီးလၢသရၣ်နီၢ်တဖိမးနီၤ. ပှၤဒ်န့ၣ်ကိးနီၢ်ဒဲးနီၤ, ပသးခုစံးဘျုးဘၣ်တၢ်ချံတၢ်တီကစၢ်နီၤ, ဒီးလၢန့ၣ်မ့ၢ်သးခုစံးဘျုးဘၣ် ပပၢလၢဆံနီၤ, လၢပဘျဲၣ်ဒီး committee ခိၣ်နၢ်ဖဲအံၤ လၢ Rochester ကိးနီၢ်ဒဲးလၢတနံၤအံၤ စံးဘျုးအီၤဆူဒိၣ်မးလီၤ. လၢတနီၢ်ကစၢ်န့ၣ် ကဲဒၣ်ပှၤယိယိဖိလီၤ, တၢ်တအိၣ်နီတမံၤဘၣ်, အိၣ်ဖျဲၣ် သးသးနီၤ, လၢကစၢ်ယွၤဟ့ၣ်ဝဲလီၤ. အဃိန့ၣ် ကစၢ်ယွၤအံၤနာ်လၢအတၢ်ထံၣ်န့ၣ် ကွၢ်လၢ အတကွၢ်တၢ်လၢနၤလၢပှၤနီၢ်ခိနီၢ်စၢ် အကွၢ်လၢသးမးနီၤ. အဃိစံးဘျုးကစၢ်ယွၤလၢမ့ၢ်န့ၣ် တၢ်ဆၢကတီၢ်ခဲအံၤအဂ့ၤလၢ သုနၢ်ပၢၢ်ဘၣ်ဃးလၢ ဘၣ်မတၤလၢ KTG ကဲထီၣ် KTA န့ၣ် တၢ်ခဲဘၣ်ကၢ်တၢ်ရးမၤတၢ်မၤတၢ်ကမူၣ်တဲဘၣ်လဲၣ် တၢ်မၤတခါဃီ ဖဲ ယကဲထီၣ် KT တချုးယဟဲကဲထီၣ်ပှၤပၢလၢဆံဒီး KTG ဒီးဒုးသ့ၣ်ညါနၤ လၢညါတၢ်လၢ KTG ယတမၤဘၣ်ဃး မၤဘၣ်ထွဲဘၣ်ဃးတၢ်နီတကဲဘၣ် တသ့ၣ်ညါဒီးရၤလဲၣ်တချုးသ့ၣ်ညါဘၣ် ဘၣ်ဆၣ်ကီၢ်လၢတချုးလၢယတလဲၤလၢ ကကဲထီၣ်တၢ်န့ၣ် ယဒုးသ့ၣ်ညါလၢညါယမၤစၢၤတလုာ်လီၤ. ယလဲၤဝဲလၢမ့ၢ်ရၤမူလၢ 2006 2007 န့ၣ် ယလဲၤထံၣ်ဘၣ်တၢ်အိၣ်သးလၢန့ၣ်လံ ဒီးယက့ၤလၢဒၢယကကျဲးစၢးမၤ လၢ လဲၤက့ၤနီၢ်ကစၢ်လၢဒူၣ်ဖိထၢဖိလီၤ စးလၢဒူၣ်ဖိထၢဖိ ကဲကလဲၤတီတၢ်ဖိလံ မ့ၢ်လဲၤတီလီၤ. လၢယလဲၤဘၣ်ဆၣ် အိၣ်ဝဲဒၣ်တဘျီလၢ ပၢ် KTG ဖဲန့ၣ်အခါန့ၣ် စးဒိးလၢပှၤပၢလၢဆ့ၣ်နီၤ, တဘျီန့ၣ် ကဃုထၢတၢ်န့ၣ် အီၣ်ဒီးဒူၣ်ပဲခိၣ် အါန့ၢ်ဒံး နတၢ်ကန့ၣ်ဟဲအါန့ၢ်ဒံး, တဘျီကိးခိၣ်ဘျီန့ၣ် တဲပၢ် ယတလဲၤဘၣ်နီတခီ တနံၤဃီန့ၣ် ဘၣ်လၢမၤထူရၤမုၢ်နံၤလါထီၣ် 12 သီန့ၣ် ယကါယကန့ၣ် ယတီတၢ်ဖိပှဲၤဆူ ယတီတၢ်ဖိတၢ်လံၤန့ၣ် ပှဲၤဆူ ယလဲၤဆှၢလၢလၢပှဲၤပှဲၤ ယဘၣ်လဲၤတဲလီၤဖဲန့ၣ် တဘျီယနီၢ်ခါ ယလဲၤဘၣ်ပှၤခိၣ်ရီၣ်ဖဲတဲဟဲတထံၣ်လီၤ တနံၤဃီန့ၣ် ဘၣ်လၢပှၤအိၣ်ခိးဖးဒိၣ်လၢ KTG ပှၤကရၢၢ်ရိဖးဒိၣ်န့ၣ် အိၣ်ခိးဝဲဒၣ် နလဲၤကဃုထၢဒၣ်ပှၤပၢလၢဆ့ၣ်နီၤ, ယဲဒုး တစံယၤနီတမံၤ တဲလီၤတီလီၤဖဲန့ၣ်ဒုး, အဃိန့ၣ် တုၤမ့ၢ်လၢယပှၤတဲဟဲအိၣ်တထံၣ်လီၤ, ယလဲၤကွၢ်လၢတၢ်ရဲၣ်တၢ်ကျဲၤနီၤ,